ဂီၤနံၤဟါနၤလၢအဂ့ၤကဒီးကိးဂၤဒဲး ယပှၤကလုာ် ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤနီၤ. တနံၤအံၤ ယကဟဲပာ်ဖျါတဲဒုးသ့ၣ်ညါစုနသုကဒီးလၢတၢ်ကစီၣ်ဖိအမုာ်တယုၢ်နီၤ. ယတၢ်ကစီၣ်ဖိတယုၢ်န့ၣ်မ့ၢ်ဝဲနီၤ KNU ကညီဒီကလုာ်စၢဖှိၣ်ကရၢ သုးက့လွံၢ် KNLA သုးရ့ၣ် 203 ဒီးသုးပာ်ဖှိၣ်တဖၣ် ထီၣ်မၤန့ၢ်ဝဲဘိဒါ ပယီၤသုးကလၢၤအဂ့ၢ်န့ၣ်လီၤနီၤ. ကဲ ဒီပုၢ်ဒီဝဲၢ်တံၤဖိသကိးဖိ ယကလဲၤဒီးပာ်ဖျါတဲဒုးသ့ၣ်ညါစုနသုလၢတၢ်ကစီၣ်ဖိတယုၢ်အံၤန့ၣ်လီၤနီၤ. ဒီးတၢ်ကစီၣ်စံးဝဲနီၤ ပသ့ၣ်ညါဘၣ်လၢနီၤ KNU နီၤ ကညီဒီကလုာ်စၢဖှိၣ်ကရၢသုးက့လွံၢ်နီၤ သုးရ့ၣ် 203 ဒီးသုးပာ်ဖှိၣ်တဖၣ် ထီၣ်ဒုးမၤန့ၢ်ဝဲနီၤ ပယီၤသုးကလၢၤလၢမ့ၢ် ဘိဒါသုးကလၢၤအဂ့ၢ်န့ၣ်နီၤ တၢ်သ့ၣ်ညါဘၣ်အီၤဖဲအပူၤကွံာ်အသီနံၤန့ၣ်လီၤနီၤ. ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ KNLA သုးက့နီၣ်ဂံၢ် 4 သုးရ့ၣ် 203 ဒီးတၢ်ပၢၢ်ဆၢနီၤ သိၣ်မှံၤသုးပာ်ဖှိၣ်ဖိတဖၣ် ထီၣ်ဒုးမၤန့ၢ်ဝဲသုးမီၤစိရိၤအသုးကလၢၤလၢအအိၣ်ဆီလီၤအသးဖဲနီၤ ဘိဒါသဝီပူၤအဂ့ၢ်န့ၣ်နီၤ KNLA ပှၤဘၣ်မူဘၣ်ဒါတဖၣ် ထုးထီၣ်ပာ်ဖျါဝဲဒီး စံးဝဲဒၣ်န့ၣ်လီၤနီၤ. KNU ကညီဒီကလုာ်စၢဖှိၣ်ကရၢနီၤ ကီၢ်ရ့ၣ်ဘျံးဒဝဲၢ် ကီၢ်ဆၣ် လၢၢ်ကဆီအပူၤ ဖဲ 2026 နံၣ် လါအ့ဖြ့ၣ် 24 သီအနံၤန့ၣ်နီၤ ဟါခီကဘၣ်ဖဲ 3 နၣ်ရံၣ်အဆၢကတီၢ်ဃၣ်ဃၣ်န့ၣ်နီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ် 4 သုးရ့ၣ် 203 ဒီးတၢ်ပၢၢ်ဆၢသိၣ်မှံၤသုးပာ်ဖှိၣ်ဖိတဖၣ်န့ၣ်နီၤ ထီၣ်ဒုးမၤန့ၢ်ကွံာ်ဝဲဒၣ် သုးမီၤစိရိၤအသုးကလၢၤလၢ အအိၣ်ဆီလီၤအသးယံာ်နံၣ်ခံနံၣ်ဘျဲၣ်တဖျၢၣ်နီၤ လၢမ့ၢ်ဝဲဘိဒါသုးကလၢၤအံၤ ဘၣ်တၢ်ထီၣ်ဒုးမၤန့ၢ်အီၤလီၤအဂ့ၢ်န့ၣ် KNLA ပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. ဘိဒါသုးမီၤစိရိၤအသုးကလၢၤတဖျၢၣ်အံၤနီၤ ဆီလီၤအသးဖဲ ဝ့ၢ်ဘူဘ့ဒီး ဘ့ကံမး ဒဲဝ့ၢ် အဘၢၣ်စၢၤကျဲမုၢ်ခိၣ်န့ၣ် တၢ်သ့ၣ်ညါဘၣ်န့ၣ်လီၤ. တၢ်ထီၣ်ဒုးအီၤစးထီၣ်ဖဲ 2026 နံၣ် လါအ့ဖြ့ၣ် 20 အသီနံၤ ဒီးဖဲ 2026 လါအ့ဖြ့ၣ် 24 သီအနံၤန့ၣ် ကဘၣ်ဖဲ ဟါခီ 3 နၣ်ရံၣ်အဆၢကတီၢ် သုးမီၤစိရိၤအသုးကလၢၤတဖျၢၣ်အံၤနီၤ တဖၣ်အံၤန့ၣ် ဃ့ၢ်ဖျိးထီၣ်ကွံာ်လၢသုးကလၢၤဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးတၢ်ပၢၢ်ဆၢသိၣ်မှံၤပာ်ဖှိၣ်တဖၣ်ထီၣ်ဒုးမၤန့ၢ်အီၤအဂ့ၢ်န့ၣ် တၢ်သ့ၣ်ညါဘၣ်အီၤန့ၣ်လီၤ. ကဲနီၤ ဒီပုၢ်ဒီဝဲၢ်တံၤဖိသကိးဖိနီၤ ဒ်လဲၣ်ဂ့ၤဒ်လဲၣ်ဂ့ၤနီၤ ပပှၤကလုာ်ဒုး ဂုာ်ကျဲးစၢးလၢအဂ့ၤကတၢၢ်လံနီၤ ပဝဲဒၣ် အဝဲ KNLA နီၤ ပသုးမုၢ်သံၣ်ဘိသ့ၣ်တဖၣ်ဒုးဆၢကတီၢ်ခါအံၤဒုးနီၤ ဟ့ၣ်လီၤသးဒီးမၤဝဲလၢအဂ့ၤကတၢၢ်လံနီၤ မ်ပတဂၤလၢပတကနၢၤ ပကဂုာ်ကျဲးစၢး ဟ့ၣ်ဂံၢ်ဟ့ၣ်ဘါလိာ်သး မၤစၢၤလိာ်သးဒီး သ့ၣ်နီၣ်လိာ်သးနီၤ လၢကျဲဂၤဘိအဘိနီၤ တကးဒံးဘၣ်လီၤဆီဒၣ်တၢ်လၢနီၤ ခဲခဲအံၤဆၢကတီၢ် လၢကညီကီၢ်စဲၣ်အပူၤန့ၣ်နီၤ လီၤဆီဒၣ်တၢ်လၢသုးက့ကိးဘ့ၣ်ဒဲးပူၤန့ၣ် တၢ်ဒုးဆူၣ်ဝဲဒၣ်ဒိၣ်မးနီၤ လၢဆၢကတီၢ်ခါအံၤ ကိးမုၢ်နံၤဒဲးဃၣ်န့ၣ် တၢ်ဒုးဆူၣ်ဒိၣ်မးနီၤ ပယီၤတဖၣ်န့ၣ်နီၤ ပှၤဖဲတၢ်မ့ၢ်ထီၣ်မၤန့ၢ်ဝဲဒၣ်အသုးကလၢၤတဖျၢၣ်လၢ်န့ၣ်နီၤ ဟဲခးလီၤတၢ်ဒီးကဘီယူၤ jet fighter တဖၣ် တကးဒံးဘၣ် ဟဲစၢၤလီၤတၢ်လၢနီၤ ကမျၢၢ်ဒူသဝီသ့ၣ်တဖၣ် အတၢ်လီၢ်တၢ်ကျဲအိၣ်ဝဲဒၣ်ကိးနံၤဒဲးဃၣ်အဂ့ၢ်န့ၣ်နီၤ ထံၣ်ဒီးသ့ၣ်ညါဘၣ်စ့ၢ်ကီးန့ၣ်လီၤ. လီၤဆီဒၣ်တၢ်ခဲအံၤနီၤ လၢနီၤ သုးက့တၢဒီးသုးက့ဃုတပၤ တၢ်ဒုးဆူၣ်ဝဲဒိၣ်မးနီၤ လၢမ့ၢ်ဝဲနီၤ သ့ၣ်ညါဘၣ်လၢနီၤ တၢ်ပီနီၤ အသုးကလၢၤန့ၣ် ခဲခါအံၤလၢခံခီခံပၤဘၢၣ်စၢၤန့ၣ်နီၤ တၢ်ဒုးဆူၣ်ဒိၣ်မးဒီးတၢ်သံတၢ်ပှၢ်ဒုးနီၤ အိၣ်ဝဲဒၣ်အဂ့ၢ်န့ၣ်နီၤ တၢ်သ့ၣ်ညါဘၣ်စ့ၢ်ကီးနီၤ တကးဒံးဘၣ်လီၤဆီဒၣ်ခါအံၤလၢနီၤ သုးက့ဃုတပၤစ့ၢ်ကီး ဒ်အမ့ၢ်ဝဲနီၤ ဝီၤလ့သုးကလၢၤဒုးခါဒုး တၢ်ဒုးဒုးဖးဆူၣ်ညါ မ့ၢ်မးတဲန့ၣ်နီၤ ပယီၤသုးကလၢၤဖျၢၣ်ဒုးနီၤ ပပှၤနီၤ KNLA ဒီးသုးပာ်ဖှိၣ်သ့ၣ်တဖၣ်ဒုးနီၤ မၤဝဲတဲာ်တဲာ်ဖျုးဖျုးလီၤနီၤ မၤဒ်သိးန့ၣ်လီၤ လဲၤလဲၤဂ့ၤန့ၣ် ဆၢကတီၢ်ခါဒုးတၢ်ဒုးဆူၣ်ဒိၣ်မးဒီးပယီၤသ့ၣ်တဖၣ်န့ၣ် သံဘၣ်ဒိဘ ဘၣ်ထံးသံဝဲဒၣ်အါဒီး ဘၣ်ဒိဘၣ်ထံးစံၣ်ဖျိးက့ၤဝဲဒၣ်အိၣ်ဒီးဒူၣ်လံနီၤ. အဃိန့ၣ် မ်နီၤ ပကဆီၣ်ထွဲမၤသကိးနီၤ ပသုးမုၢ်ဒိၣ်လၢ တဂၤလၢပသနၢၣ်တသ့ဝဲသ့ဒီး သ့ၣ်နီၣ်ဝဲသ့ၣ်လၢတၢ်ထုကဖၣ်နီၤ ဒီးကအိၣ်ဒီးတၢ်မၤနၢၤအဂ့ၢ်န့ၣ်လီၤနီၤ. ကဲ ဒီပုၢ်ဒီဝဲၢ်တံၤဖိသကိးဖိ တၢ်ကစီၣ်ဖိဒုဒုကအိၣ်ဒၣ်ထဲအံၤလီၤနီၤ. လီၤတဲာ်ကမူးမးမ့ၢ်အိၣ်ဘၣ်ခီန့ၣ်နီၤ ဃ့ဝံသးစူၤဘၣ်ယဒီပုၢ်ဝဲၢ်တံၤဖိသကိးဖိပှၤဒိကနၣ်တၢ်ကစီၣ်ဖိကိးဂၤဒဲးန့ၣ်လီၤနီၤ. တၢ်ဘျုး.